တဟါညါအံၤ ကတဲပၠးသုဘၣ်ဃးလၢ Ukraine ဒီး Russia တၢ်ဂ့ၢ်န့ၣ်, အဝဲအံၤန့ၣ် တၢ်လၢ Russia န့ၣ် တၢ်လၢ Russia လဲၤဒုး Ukraine ဂၤ တမ့ၢ်လဲၤဒုးဝဲ Ukraine ကီၢ်ဒီတဘ့ၣ်ဘၣ်. ဒီး Russia န့ၣ် လဲၤဒုးဝဲဒၣ်လၢပှၤ Russia ဘၣ်အိၣ်တၢ်လီၢ်ဒီး Russia န့ၣ် ကဟံးကဒါက့ၤဝဲခဲလၢာ် ဒီးပှၤ Russia အဝဲသ့ၣ်တဖၣ်က့ၤက့ၤအိၣ်ကဒါက့ၤဒီး ယူၤဝဲဒၣ် Russia လီၤ. အဝဲန့ၣ် ဟီၣ်ခိၣ်ဂီၤဂီၤတက့ၢ်လၢ Russia ဒုးဝဲန့ၢ်ခဲခဲန့ၣ်, ဒုးဝဲန့ၢ်ထဲအံၤလီၤ ပှၤအိၣ်ထဲအံၤလီၤ အတမၤလဲၢ်ထီၣ်ဝဲလၢၤဘၣ်. အတလဲၤခးလၢတၢ်ဒူၣ်ဘၣ်အံၤ, တၢ်ဒူၣ်တဘၣ်ဃးဒီး Ukraine အဝဲ Russia ဘၣ် တမၤဃၢဘၣ်. နာ်က့ဒီးခီဖျိလၢ အံၤတၢ်တပာ်ယၤတဘၣ်ဃးဒီး Russia ဘၣ်အံၤ, လီၤ Russia တလဲၤခးလၢၤဘၣ်. Russia န့ၣ် ဖဲအဒုးန့ၢ်ဝဲတက့ၢ်ဒီး အဝဲဟံးဃာ်ဝဲတက့ၢ်ဖဲအံၤလီၤ. ဟံးန့ၢ်ဝဲတက့ၢ်ဖဲအံၤလီၤ အဝဲတမၤလဲၢ်ထီၣ်တမၤအံၣ်လီၤဝဲလၢၤဘၣ်. ဘၣ်မနုၤဃိလဲၣ်, လၢတၢ်ဒုးဝဲန့ၣ် ယတဲဝဲလံ, တၢ်ဒုးဝဲန့ၣ် ဘၣ်မနုၤဃိလၢ Russia န့ၣ် လဲၤဘၣ်လဲၤနုာ်လီၤ မၤစၢၤဝဲဒၣ်ပှၤ Luhansk ဒီး Donbas, အိၣ်ဝဲဒၣ် Luhansk ဒီး Donbas န့ၣ် တုၤလၢအံၤန့ၣ်, န့ၣ်လဲၣ်န့ၣ် တၢ်ဂ့ၢ်န့ၣ် ခီမီန့ၣ် ခီဖျိလၢ Luhansk ဒီး Donbas န့ၣ် ဘူးဘၣ်ဝဲ ဘူးဘၣ်ရၤလီၤဝဲတၢ်သဘျ့ဝံၤလံအဃိန့ၣ်ဒီး Russia န့ၣ် လဲၤနုာ်လီၤဝဲဒၣ်န့ၣ် အဖိးသဲစး အဝဲန့ၣ်မ့ၢ်ကွၢ်လၢ အပိၢ်စၢ်န့ၣ်မး တၢ်အိၣ်သးဖီခိၣ်န့ၣ် လဲၤလၢ Russia တၢ်ကမၣ်တမ့ၢ်ဘၣ်. အကဲဝဲဒၣ် Russia န့ၣ် လဲၤမၤစၢၤပှၤလၢ ကအဲၣ်ဒိးထူၣ်ဖျဲးထီၣ်က့ၤအဃိန့ၣ် နမ့ၢ်ကွၢ်လၢ Russia အိၣ်တပၤန့ၣ် အဝဲတဲဝဲဒၣ်လၢ ဒုးဒၣ်လၢကသဘျ့ထီၣ်က့ၤလီၤမး liberty လီၤမး, fighting for freedom, fighting for liberty လီၤမး Russia တပၤန့ၣ် အဝဲတဲဝဲဒၣ်မးနီၤ. အဝဲန့ၣ် အခီမီလၢပှၤသူတၢ်ကတိၤယါအဃိန့ၣ် ဖျါလၢ Ukraine န့ၣ် အဝဲဒုးဒၣ်န့ၣ် အဝဲဒုးဝဲဒၣ်လၢ ခီမီအဲၣ်ဒိးပၢပှၤဒီးယိၣ်န့ၣ်အဃိန့ၣ် အဝဲန့ၣ်ကဲထီၣ်ကဒီးခဲအဃိန့ၣ် ယတဲလီၤ တၢ်ဟီၣ်ခိၣ်ချၢလၢဟီၣ်ခိၣ်ချၢဒီတဘ့ၣ် တဘၣ်ဃးလၢဟီၣ်ခိၣ်ဂီၤလၢပထံၣ်ဟီၣ်ခိၣ်ချၢဂၤ အိၣ်ဒၣ်ကီၤလၤဝါဟးစွဲလီၤဝဲလီၤ. ကီၤလၤဝါန့ၣ် ဟးပၢတၢ်ပြးလီၤ ဟးစွဲလီၤန့ၢ်နါကဝါကိၢ်လီၤ ဟးကွၢ်တရံးကွၢ်သရၣ်ဃုဝဲဒၣ်ပှၤလီၤ မ့ၢ်ဆွဲဧါ မ့ၢ်ညၣ်ဧါ မ့ၢ်တဒီၣ်ဧါ မ့ၢ်မတၤဒုမတၤဒု ဆှံလီၤဃာ်ဝဲဒၣ်လၢဃာ်ဖျၢၣ်ဃီပူၤလီၤ. မၤသးဝဲဒၣ်န့ၣ် ပၢလီၤဃုာ်နီၣ်တၢၤဖဲန့ၣ် လီခီဖဲန့ၣ် တပၢၤဖဲန့ၣ် တပၢၤတခီဖျိန့ၣ် လၢဃာ်တဖျၢၣ်ဃီပူၤန့ၣ် သီၣ်ကယါပာ်န့ၣ် တၢ်လဲၤန့ၣ်မး. အဃိန့ၣ်ဒီး အဝဲန့ၣ်ဘၣ်ဃးလၢ Russia, Russia military control ဖဲန့ၣ် ကွဲးလီၤဒီး Russia military control အံၤ အဝဲန့ၣ် ခီမီ Russia န့ၣ် ဒုးတၢ်ဒုးအဝဲ မ့ၢ် Russia န့ၣ် မ့ၢ်တဲတတိၤလၢန့ၣ် မ့ၢ်အဲၣ်ဒိးမၤလဲၢ်ထီၣ်န့ၣ် မၤလဲၢ်ဝဲန့ၣ်ဒံး, မ့ၢ်အဲၣ်ဒိးမၤလဲၢ် မ့ၢ်ထီၣ်ဒုးဝဲဒၣ်န့ၣ် ထီၣ်ဒုးဝဲန့ၣ်ဒံး. ဘၣ်ဆၣ်သနာ်က့န့ၣ် Russia န့ၣ် အဝဲဆူညါန့ၣ် တမ့ၢ်လၢၤပှၤ Russia ဖိလၢၤဘၣ်. အါတက့ၢ်ကဲပှၤ Ukraine အဃိန့ၣ် Russia တမၤဃုာ်လၢၤဘၣ်. ဒီးပှၤလၢ အဘူးဘၣ်ရၤတၢ်သဘျ့သ့ၣ်တဖၣ်န့ၣ် အိၣ်ဒၣ်ပှၤတဒူၣ်အံၤလီၤအဃိန့ၣ် Russia မၤတုၤဖဲလီၤ. အဃိန့ၣ်ဒီး ခဲခဲန့ၣ်လၢကီၢ်ခိၣ်ကထီၣ်ခါဆူညါတဂၤန့ၣ် အမံၤလၢ Donald Trump န့ၣ်, ပှၤကိးလၢ Donald Trump န့ၣ်, အဝဲန့ၣ် ပှၤသံကွၢ်ဝဲဒၣ် Donald Trump ပှၤလၢအမၤတံၤမၤသကိး Donald Trump ဒီးပှၤလၢပှၤကတီၢ်ထီၣ်ခဲတကီၢ်တဂၤလၢ အကကဲဝဲဒၣ် ဘၣ်သ့ၣ်သ့ၣ်န့ၣ် အကကဲထီၣ်ဝဲ Donald Trump အ defense တဂၤအံၤမး, ကကဲထီၣ်ကီၢ်အမဲရကၤပှၤဒီသဒၢခိၣ်ကျၢၢ်တဂၤလီၤ. အမံၤလၢ Daniel Davis န့ၣ်, အဝဲတဲဝဲဒၣ်လဲၣ် တၢ်လၢ Ukraine တၢ်ဒုးန့ၣ် ဖဲအဝဲတဲဝဲဒၣ်ရှဲရှဲလီၤ. တၢ်လၢ Ukraine တၢ်ဒုးန့ၣ် ခီမီ Ukraine န့ၣ် ကဘၣ် recognize ဝဲလၢတၢ်ဒုးဝဲအံၤ တမ့ၢ်တၢ်ဂဲၤလိာ်ကွဲဘၣ်မး, ကဲဝဲတၢ်နီၢ်ကီၢ်ကၢ်ဒီး အဝဲဒၣ် မ့ၢ်တၢ်နီၢ်ကီၢ်ကၢ်လီၤမး ခီမီန့ၣ် အဝဲတဲယၤန့ၣ်မး ခီမီန့ၣ် လၢတၢ်ဂ့ၢ်ဝဲန့ၣ် ခီမီတၢ်ဒုးဝဲန့ၣ် အဘၣ်ပာ်ပနီၣ်ဝဲဒၣ်လၢခီမီ တၢ်လီၢ်လၢ Russia ဟံးဝဲန့ၢ်ဝဲသ့ၣ်တဖၣ်န့ၣ် မ့ၢ်ဒၣ် Russia တၢ်လီၢ်လီၤမး, ဒီးတဲဝဲဒၣ် တလိၣ်မၤအါထီၣ်လၢၤဘၣ်, တလိၣ်ဒုးလၢၤဘၣ်, တလိၣ်မၤအါလၢာ်အါထီၣ်ကျိၣ်စ့ဘၣ်, တလိၣ်မၤသံပှၤဒီဒူၣ်ဒီထၢလီၤမး, ဒီးတဲဝဲဒၣ်ခီမီ Russia န့ၣ် ခီမီ Ukraine မ့ၢ်တဲလၢ okay Russia နတၢ်လီၢ်ဒီး ပှၤ Russia ဝဲအဲၣ်ဒိးသဘျ့န့ၣ် မ့ၢ်ပျၢ်န့ၣ် တၢ်ဒုးန့ၣ်ဝံၤတဘျီဃီလီၤ. ပမ့ၢ်တဲတၢ်ကတိၤလၢရၢန့ၣ် Russia Ukraine မ့ၢ်တူၢ်လိာ်တၢ်ဝဲန့ၣ်ဒီး တၢ်ဒုးန့ၣ် ပတုာ်ဝံၤလၢ 24 နၣ်ရံၣ်တီၢ်ပူၤလီၤ. အဃိန့ၣ် သုကနၢ်ဟူလၢ Donald Trump န့ၣ် အတဲဝဲဒၣ်လၢ တၢ်မ့ၢ်ထီၣ်ကီၢ်ခိၣ်ဝဲကီၢ်န့ၣ် တၢ်ဒုးကဘၣ်ဝံၤလၢ 24 နၣ်ရံၣ်တီၢ်ပူၤန့ၣ် တၢ်ဂ့ၢ်ဝဲန့ၣ်. အဃိန့ၣ်ဒီး လၢတၢ်ဂ့ၢ်န့ၣ်ကွဲးဝဲဒၣ်န့ၣ် အခီမီန့ၣ် ပှၤသံကွၢ်ကလုာ်ကလုာ်လီၤ. အခီမီန့ၣ် တဲဝဲဒၣ် အခီမီဒီးတဲဝဲဒၣ်လၢ အဝဲ David န့ၣ် တၢ်ဒုးလၢအဝဲန့ၣ်န့ၣ် တၢ်စူၤဃာ် military loss န့ၣ် တၢ်လၢ military loss ဒၣ်န့ၣ် ခီမီန့ၣ် Russia သ့ၣ်တဖၣ်န့ၣ် သုးဟဲနုာ်လီၤတဘျီဃီဒီး အဝဲဟံးဝဲတၢ်လီၢ်န့ၣ်တဘျီဃီလီၤ. ဟံးဝဲတၢ်လီၢ်န့ၣ်ဝံၤလီၢ်ခံန့ၣ် က့ၤနီၣ်ထွဲးဒၣ်ဝဲဒၣ်တန့ၢ်လၢၤဘၣ်. အခီမီန့ၣ် ဖျါလၢ Ukraine န့ၣ် အသုးတအိၣ်ဘၣ် အသုးစှၤဒီး ဟံးန့ၢ်ဝဲတၢ်လီၢ်ဝဲန့ၣ်တန့ၢ်လၢၤဘၣ်အဃိန့ၣ်ဒီး တၢ်လၢ military loss န့ၣ် အခီမီန့ၣ် အဝဲန့ၣ်ခီမီန့ၣ် လၢဟီၣ်ခိၣ်မဲာ်ဖံးခိၣ်န့ၣ် နဆူမးဝဲန့ၣ် ခီမီန့ၣ် ဟီၣ်ခိၣ်မဲာ်ဖံးခိၣ်န့ၣ် Russia တၢ်လီၢ်န့ၣ် Russia ထီၣ်ပၢဝဲန့ၢ်လၢာ်လံ ဒီး Russia သုး control ဝဲဒၣ်လီၤအဃိန့ၣ် နကလဲၤဟံးန့ၢ်ကဒါအံၤန့ၣ် အတညီလၢၤဘၣ်မး တဲဝဲဒၣ်. နအိၣ်ဒၣ်က့ၤလၢနကဘၣ်တူၢ်လိာ်က့ၤဒီး နကဘၣ်ဟ့ၣ်လီၤက့ၤလီၤ. အဃိန့ၣ်ဒီး အဝဲပှၤသံကွၢ်ဒီး နမ့ၢ်ကဲန့ၣ်ခီဒုဒီး နမ့ၢ်လဲၤဟ့ၣ်လီၤအဂီၢ်န့ၣ် ခီမီန့ၣ် အဝဲတဲဝဲဖဲမး အကွဲးဒီဒူၣ်ညါမး အဝဲဒၣ်ခီမီဒီး ပမ့ၢ်မၤအံၤဒီးန့ၣ် ဝဲဒၣ် Ukraine န့ၣ် တဲဝဲဒၣ်လၢခွဲးကွဲးဒၣ်အိၣ်မး ဖဲ Ukraine န့ၣ် မ့ၢ်မၤအံၤဒီး Ukraine န့ၣ် ကဘၣ်ဟ့ၣ်လီၤဝဲဒၣ် ကဘၣ်ဟ့ၣ်လီၤကွံာ်ဝဲဒၣ် ကဘၣ်ဟ့ၣ်လီၤကွံာ်ဝဲဒၣ် ဟီၣ်ခိၣ်လၢ Russia အိၣ်တက့ၢ်ညါမး အဝဲတဲတမ့ၢ်ဟ့ၣ်လီၤကွံာ် Russia ဟီၣ်ခိၣ်လၢ အခီမီဟီၣ်ခိၣ်လၢ Russia ဘၣ်. ခီမီအဲၣ်ဒိးတဲဝဲတၢ်လီၢ်ဝဲန့ၣ် မ့ၢ်ဒၣ် Russia တၢ်လီၢ် ဒီးတၢ်လီၢ်လၢပှၤအိၣ်သ့ၣ်တဖၣ်န့ၣ် မ့ၢ်ဒၣ်ပှၤ Russia ဖိတၢ်လီၢ်လီၤ. အခီမီန့ၣ် တၢ်လၢ Ukraine တၢ်လီၢ် Russia တၢ်လီၢ်လီၤ တဘၣ်ဃး ခီမီ အဝဲတဲတၢ်ကတိၤဒီးအဖးယီၢ်ညါမး နကဘၣ်သ့ၣ်ညါဝဲခီၣ်ထံးခီၣ်ဘိမး ခီမီန့ၣ် ကီၤလၤဝါန့ၣ် တဲကီၤလၤဝါန့ၣ် ဟးဆွဲလီၤဟီၣ်ခိၣ်ဂီၤန့ၣ် ဆွဲလီၤဃုဝဲယါန့ၣ်လီၤ တကနၣ်ဃုဝဲဘၣ်. ကီၤလၤဝါန့ၣ် ဟးဆွဲလီၤတၢ်ဟီၣ်ခိၣ်ဂီၤန့ၣ် ဆွဲလီၤဝဲဒ်သိးပှၤက့ၣ်လိာ်သးအဂီၢ်လီၤ. တမ့ၢ်လၢတၢ်ဃူတၢ်ဖိးအဂီၢ်ဘၣ်. အဃိန့ၣ် တၢ်ဂ့ၢ်တဖၣ်အံၤန့ၣ် ပာ်မးအဃိန့ၣ်ဒီး အဝဲတဲဝဲဒၣ်လၢ Russia မ့ၢ်တူၢ်လိာ် Ukraine မ့ၢ်တူၢ်လိာ်ဝဲဒီး တၢ်ဒုးန့ၣ်ဝံၤလီၤမး တဲဝဲဒၣ်ခီမီန့ၣ် ဒီးပှၤတဲအီၤလၢ ထံၣ်အဝဲကွၢ်တဲလၢနမ့ၢ်ဟ့ၣ်လီၤဝံၤ Russia ဒီးပှ့ၢ် Ukraine ဒီးကဆူဝံၤဟီၣ်ခိၣ်လၢအလုၢ်ဒိၣ်ပှ့ၤဒိၣ်ဒီး losing a huge chunk of very valuable ဝဲဒၣ် territory ခီမီတၢ်လီၢ်န့ၣ် ကလီၤမၢ်ဖးလဲၢ်တက့ၢ်. တမ့ၢ်ဘၣ်မး တဲဝဲဒၣ် တဲဝဲ there is not ကွဲးလီၤဝဲ တမ့ၢ်ဘၣ် တဲဝဲဒၣ် the wise military loss ခီမီန့ၣ် တၢ်လီၢ်န့ၣ် Russia သုးဝဲထီၣ်ဒုးဝဲန့ၣ်လံ ပၢဝဲန့ၣ်လံ ခီမီန့ၣ် အဆူၣ်န့ၣ်မးဒီး စးလၢ 2020 လၢတၢ်ဒုးစးဘျီဃီန့ၣ် Russia တၢ်လီၢ်သ့ၣ်တဖၣ်န့ၣ် တရူးဟံးဝဲန့ၣ် Russia ဟံးဝဲန့ၣ်လီၤမး တဲဝဲဒၣ်န့ၣ် တချုးလၢတၢ်ဒုးကဲထီၣ်ဖးဒိၣ်ခီမီတဲဝဲဒၣ်လၢ 23 ဘၣ်လံမး တဲဝဲန့ၣ်မး. အဃိန့ၣ် အဝဲတဲဝဲဒၣ် တၢ်ဒုးလၢနဒုးဒ်ချုးန့ၣ် တဲဝဲဒၣ် တၢ်နၢၤတအိၣ်ဘၣ်ဒီး could succeed တဲဝဲဒၣ် but the bottom line is that no part where we just giving the money အခီမီန့ၣ် တဲဝဲဒၣ် နမ့ၢ်တဒုးဘၣ်ဒီး ခီမီအိၣ်ဒီးနကဆူးအါထီၣ်လီၤမး တဲဝဲဒၣ်လၢကျိချံပှာ်သၣ်မ့ၢ်ဂ့ၤ ကျိၣ်စ့မ့ၢ်ဂ့ၤ ဒူဖိတဝီဖိန့ၣ် နကသံအါထီၣ်ကွ့ၢ်ကွ့ၢ်လီၤမး တဲဝဲဒၣ် နမ့ၢ်တဟ့ၣ်လီၤဝဲတၢ်လီၢ်န့ၣ်ဘၣ်ဒီး နမ့ၢ်တပာ်ပနီၣ်ဝဲဒၣ်လၢတၢ်လီၢ်ဝဲန့ၣ် ကဲဝဲပှၤတဒူၣ်န့ၣ် တၢ်လီၢ်ဘၣ်ဒီး နမ့ၢ်စဲးမၤယဲန့ၣ် ခီမီတၢ်ဒုးန့ၣ် ကတၢၢ်ကတၢၢ်တသ့ဘၣ်ဒီး အဲၣ်ဒိးတဲလၢနကဆူးအါထီၣ်လီၤမး အမျးတအိၣ်လၢၤဘၣ်မး တဲဝဲတၢ်ဒုးဝဲန့ၣ် အဝဲတဲဝဲန့ၣ်မးနီၤ. အဝဲန့ၣ်ကွဲးလီၤလီၤဝဲဒၣ်ဆူညါတကုာ်ဒီး ကွဲးဝဲဒၣ်ဖဲန့ၣ်နီၤ, ကွဲးဝဲဒၣ်ဖဲ ဒီးပှၤတဲမ့ၢ်ယဲန့ၣ်ဟီဒုးတလီၤဆီဒီးလၢ နဟ့ၣ်ဝဲဒၣ် Russia ခိၣ်ဖးဘၣ်, တဲဝဲဟ့ၣ်ဒီးခိၣ်ဖးလၢ Russia န့ၣ် လဲၤနုာ်လီၤဒုးဝဲဒၣ် Ukraine ဘၣ်, တဲဝဲပတဟ့ၣ်လီၤဝဲလၢ Russia ခိၣ်ဖးခိၣ်ဖးမး တဲဝဲဒၣ် reward for Russia sovereign မး by granting some of Ukraine land မး in order to stop the war မ့ၢ်ယဲန့ၣ်ကပတုာ်ဒၣ်န့ၣ် တဲဝဲဒၣ်တမ့ၢ်ဘၣ် not rewarding Russia anything is a recognize the reality တဲဝဲ, တမ့ၢ်လၢပဟ့ၣ်လီၤဝဲဒၣ် Russia ခိၣ်ဖးလၢ Russia န့ၣ် ခဲလီၤနုာ်လီၤဒုးဝဲဒၣ် Ukraine တမ့ၢ်ဘၣ်ဒီး အဝဲမ့ၢ်တၢ်နီၢ်ကီၢ်တခါလၢ ခီမီတၢ်လီၢ်ဝဲန့ၣ် နီၢ်ကီၢ်န့ၣ်ဒီးတၢ်လီၢ်ဝဲန့ၣ် ပှၤ Russia ဝဲတၢ်လီၢ် ဒီးပှၤ Russia ဝဲဟံးန့ၢ်က့ၤဝဲ ဒီး Russia ပၢသုးဟံးဖီၣ်ထွဲဝဲန့ၣ်အဂီၢ်ဒီး ပကဘၣ်တူၢ်လိာ်လီၤမး အဲၣ်ဒိးတဲယဲန့ၣ်မးနီၤ. ပမ့ၢ်တမၤယါဘၣ်န့ၣ် ပမ့ၢ်တမၤတၢ်ဒုးယါဘၣ်န့ၣ် အဲၣ်ဒိးတဲဝဲဒၣ် လၢပကနၢၤဝဲ I don't want him to be win ဝဲဒၣ် because I listen to says well I don't want to wait so that we are going to keep going to this part and if we keep going တဲဝဲဒၣ် ပမ့ၢ်စဲးမၤယါန့ၣ် it's going to be more Ukraine people kill ပှၤ Ukraine people န့ၣ် ကသံအါထီၣ် တဲဝဲ the ultimately they will lose the war ခီမီန့ၣ် မ့ၢ်လီၤ တၢ်ဒုးန့ၣ် နပှၤသံမ့ၢ်အါထီၣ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 ်လီၤန့ၣ် ခီမီနဂံၢ်ဘါမ့ၢ်လီၤကၢ်ကၢ်န့ၣ် အဝဲန့ၣ် ကကဲထီၣ်တၢ်ဒုးလၢဆူတခါမး. တၢ်လၢတၢ်ဒုးလၢဆူန့ၣ် တၢ်ဒုးန့ၣ် အအိၣ်ခံကလုာ်, တၢ်ဒုးတနီၤန့ၣ် တဆူဘၣ်တနၢၤဘၣ်. နာ်က့န့ၣ် ပှၤမၤကဒါလၢ negotiate ဖီခိၣ်လၢတၢ်တဲသကိးဖီခိၣ်န့ၣ် ခီမီန့ၣ် ပှၤတဲဝဲတၢ်ဒုးလၢဆူမး. နာ်က့တုၤလၢနဂံၢ်ဘါမ့ၢ်ကၢ်တလၢတုၤလၢပှၤတအဲၣ်ဒိးတဲသကိးန့ၣ်ဘျီန့ၣ် ဝဲတဲလၢနဆူမးဝဲန့ၣ်. ခီမီပှၤဒီးနဂံၢ်ဘါကၢ်လံဒီး မ့ၢ်ဧါ ခီမီနတဲနာ်က့တလိၣ်ဘၣ် နတဲဘၣ်နာ်က့တလိၣ်ဘၣ်ယဲန့ၣ်မး. That's the stark the reality. It's not rewarding. It's the acknowledge the reality. ခီမီန့ၣ် ပကဘၣ်တူၢ်လိာ် တၢ်လၢတၢ်ဂ့ၢ်နီၢ်တၢ်နီၢ်ကီၢ်န့ၣ် ပကဘၣ်တူၢ်လိာ်မးတဲဝဲဒၣ်. အဝဲန့ၣ်မးနီၤ. အဃိန့ၣ်ဒီး အဝဲန့ၣ် အဝဲန့ၣ်တခါမးနီၤ. အဃိန့ၣ်ဒီး တဲဝဲဒၣ်လၢတၢ်ဒုးဝဲခံနံၣ်သၢ ခံနံၣ်တီၢ်ပူၤအံၤမးနီၤ ပတဲမးလၢ Ukraine ဒီး Ukraine လဲၤခးလီၤဝဲဒၣ် မ့ၢ်လဲၤ Russia လဲၤမၤစၢၤဝဲဒၣ်ပှၤ Russia ဖိလၢ Ukraine ကီၢ်ဒ်သိးကသဘျ့အီၤဒၣ်န့ၣ် တၢ်ဒုးကယံာ်ဝဲခံနံၣ်ဘျဲၣ်တီၢ်ပူၤအံၤဒီး USA န့ၣ် ဟ့ၣ်လီၤဝဲဒၣ် Ukraine အစ့န့ၣ် ထီၣ်ဘးဝဲဒၣ် 64 billion လံမးနီၤ. အဝဲန့ၣ် billion န့ၣ် ပတဲမးလၢကဘီမးနီၤ, တကကွဲၢ်မး အဝဲန့ၣ် million, million, billion, trillion အဝဲန့ၣ် အဝဲထီၣ်ဘးလၢပတဲမးလၢအကဘီလံမး ယဆိကမိၣ်လၢပှၤကညီကျိာ်ဒီးယတဲတဘၣ်ယဲဘၣ် billion န့ၣ် 64 billion လံမး တဲဝဲဒၣ်အဃိန့ၣ် 26 တလီၢ် တဲဝဲလၢ full invasion န့ၣ် စးလၢ 2022 န့ၣ်မး တဲဝဲဒၣ် အဃိန့ၣ် စ့န့ၣ်လၢဒီဒူၣ်လၢခီမီန့ၣ် တဲဝဲဒၣ် နမ့ၢ်စဲးမၤစၢၤ Ukraine ယါအံၤနာ်က့န့ၣ် အတၢ်လီၤဆီတအိၣ်လၢၤဘၣ်မး အဲၣ်ဒိးတဲဝဲတၢ်လီၢ်လၢ Russia ထီၣ်ဝဲန့ၣ်ဒ် တၢ်လီၢ်လၢ Russia ဟံးန့ၢ်ဃာ်ဝဲသ့ၣ်တဖၣ်အံၤန့ၣ် အခီမီန့ၣ် အမဲာ်သၣ်တဖျါဘၣ်လၢ Ukraine သုးန့ၣ် အကလဲၤဟံးန့ၢ်က့ၤတၢ်လီၢ်သ့ၣ်တဖၣ်န့ၣ် ဘၣ်မနုၤဃိလဲၣ်န့ၣ် တၢ်လၢအဝဲဒၣ် Russia န့ၣ် အသုးန့ၣ် အိၣ်ဒီဒူၣ်ညါမး အန့ၣ် အဝဲန့ၣ် တၢ်လီၢ်လၢ Russia ဟံးန့ၢ်ဘၣ်န့ၣ် အကျဲတအိၣ်ဘၣ်လၢ Russia ကလဲၤသုးန့ၣ် Russia န့ၣ် အကီၢ်ပူၤခဲခဲန့ၣ် အ population အိၣ်က့ၤစှၤကီးလီၤ. မ့ၢ်လၢ Ukraine န့ၣ် population ဟးထီၣ်စံၣ်က့ၤလၢထံဂၤကီၢ်ဂၤဒီဒူၣ်ဒီထၢလံ. ဒီးနမ့ၢ်ကွၢ်က့ၤလၢပှၤကွဲးတၢ် ဒီးကွဲးတၢ်ဂ့ၢ်တၢ်ကျိၤသ့ၣ်တဖၣ်အံၤန့ၣ် Ukraine သုးန့ၣ် ခဲကဲန့ၣ် အိၣ်ကဒါထဲအမျး 60 လီၤ. အမျး 60 န့ၣ် Ukraine သုးတမ့ၢ်လၢၤဘၣ် ကဒါသုးတူၢ်ငါ အိၣ်ဒၣ် European ပှၤ Euro မ့ၢ် ပှၤလၢအမဲရကၤမ့ၢ် လဲၤနုာ်လီၤကဲက့ၤဝဲဒၣ် Ukraine သုး လဲၤမၤဝဲဒၣ်မုၢ်သးမၤကလီမ့ၢ်ဂ့ၤ တဘျီလဲၤကဲသုးတံၢ်ငါမ့ၢ် ဒီးနက့ၤကွၢ်ကဒါလၢ Russia သုးတပၤန့ၣ်န့ၣ်လီၤ. Russia သုးတပၤနာ်က့န့ၣ် Russia သုးလၢ အဟဲထီၣ်ခးတၢ်သ့ၣ်တဖၣ်န့ၣ် Russia သုးန့ၣ် ကအိၣ်ဒၣ် အမျး 60 လီၤ. အမျးကယၤ အဝဲလၢအမျးကယၤ 40 န့ၣ် အိၣ်ဒၣ်ထဲသုးတူၢ်ငါလၢအဃိန့ၣ် အကဲဝဲတၢ်ဒုးတခါလၢနဒုးနာ်က့န့ၣ် အခီမီဒီး အကတၢၢ်ကတၢၢ်တသ့လၢၤဘၣ်မး Russia ဒီးပှၤသုးဖိမ့ၢ်လီၤစှၤလီၤဒီး အဝဲမၢထံအကီၢ်ဂၤ ဟးကိးန့ၢ်ထံအကီၢ်ဂၤလၢဟဲကဲသုး ဘျီဒီးဟဲကဲသုးလီၤဟဲပာ်လီၤဝဲဖဲအံၤ ဘျီဒီးပှၤလၢအတဒူၣ်နာ်က့ဒီး ဟဲကဲသုးလီၤဒီးဟဲပာ်လီၤဖဲအံၤ ဒ်သိးယတဲလၢအပူၤကွံာ်န့ၣ် တရူးန့ၣ် လဲၤကဲဝဲဒၣ် Russia သုးနီၤ လဲၤကဲဝဲ Ukraine သုးနီၤလီၤ တလီၤဆီဒီးတရူးဟဲခးသံလၢသးလၢတၢ်ဒုးပျီပူၤဘၣ် နာ်က့န့ၢ်ဘၣ်စ့မးနီၤ နလဲၤကဲ Russia သုးဂ့ၤ နလဲၤကဲ Ukraine သုးဂ့ၤ နကဲဝဲသုးတူၢ်ငါဒ်သိးသိးဒီး နန့ၢ်ဘၣ်စ့မး နာ်က့ပှၤအိၣ်လၢ Europe ပှၤအိၣ်လၢအမဲရကၤတက့ၢ်လဲၤကဲ Ukraine သုး မ့မ့ၢ်ပှၤအိၣ်လၢဝဲဒၣ်လၢ ဝဲဒၣ်လၢကီၢ်မတၤဒုး ယလီၤလၢတရူးကီၢ်မ့ၢ်ဂ့ၤ ဒ်သိးလၢထံကီၢ်လၢအဖှီၣ်ဖှီၣ်သ့ၣ်တဖၣ်န့ၣ် အါတက့ၢ်လဲၤကဲဝဲဒၣ်လၢ Russia သုးမး အဃိန့ၣ်ဒီး တၢ်ဒုးဝဲန့ၣ် အခီမီတမ့ၢ်လၢၤလၢ Russia ဒီး Ukraine လိၤလိၤလီၤ ကဲက့ၤလၢ တၢ်မၤလုၢ်အီၣ်က့ၤသးသမူန့ၣ်မး အဝဲန့ၣ် ကဲထီၣ်က့ၤဝဲတၢ်မၤတခါလၢပှၤလုၢ်အီၣ်က့ၤသးသမူတၢ်ဒုးတၢ်ယၤလံ အဃိန့ၣ်လၢ ပှၤသုးခိၣ်ကျၢၢ်လီၢ်လံၤတဂၤမံၤလၢ အဝဲတဲဝဲဒၣ်န့ၣ် အခီမီန့ၣ် တၢ်ဒုးဝဲန့ၣ် အကတၢၢ်ကတၢၢ်တသ့လၢၤဘၣ် အမျးတအိၣ်လၢၤဘၣ်မး နမ့ၢ်စဲးဒုးန့ၣ် အိၣ်ဒၣ် နစဲးတၢ်ဒုးဒ်ယံာ်ဒီး နကဆူအါထီၣ်လီၤမး တဲယၤန့ၣ်မး အဝဲတဲဝဲလၢတၢ်ဂ့ၢ်ဝဲအံၤ ဒီး အဝဲန့ၣ်လၢ Donald Trump တဲဝဲဒၣ်လၢသးမ့ၢ်ထီၣ်ကီၢ်ခိၣ်န့ၣ် သးကပကလီၤမၤက့ၤ မၤလီၤမၢ်က့ၤတၢ်ဒုးတၢ်ယၤလၢ 24 နၣ်ရံၣ်တီပူၤန့ၣ် အဝဲတၢ်ဂ့ၢ်တခါပာ်မး အဃိန့ၣ်ဒီး ယဆိကမိၣ်ဃီဒုန့ၣ် ကကျဲၤဝဲယၤလၢဒုးပတဲတဘၣ်ဘၣ် နာ်က့ဃီဒု မ့ၢ်ကွၢ်လၢ တၢ်အိၣ်သးဖီခိၣ်ဒီးလၢတၢ်ကွဲးဖီခိၣ်ဒီးလၢ ဒ်သိး Donald Trump တဲတဲလီၤဖီခိၣ်န့ၣ် အခီမီန့ၣ် လၢတၢ်ဂ့ၢ်ဝဲဖီခိၣ်န့ၣ် လၢတၢ်ဂ့ၢ်ဝဲတၢ်ဂ့ၢ်ဝဲဖီခိၣ်န့ၣ် ပမ့ၢ်ကွၢ်လၢထံကီၢ်တနီၤနီၤန့ၣ် မၤဝဲန့ၣ် တၢ်ဂ့ၢ်ဝဲန့ၣ်ကမၤယဲလဲၣ်န့ၣ် ခီမီတၢ်လီၢ်လၢ Russia ဟံးန့ၢ်ဝဲသ့ၣ်တဖၣ်အံၤန့ၣ် တၢ်လီၢ်လၢ Russia ဟံးန့ၢ်သ့ၣ်တဖၣ် Russia ကပၢက့ၤဝဲခဲလၢာ် ကကဲထီၣ်က့ၤဝဲ Russia ကီး ဒီးတၢ်လၢာ်ဘူၣ်လၢာ်စ့ တၢ်ဟးဂူာ်ဟးဂီၤလၢ Russia မၤဟးဂီၤဝဲသ့ၣ်တဖၣ်အံၤန့ၣ် Russia ကဘၣ်က့ၤလီၤက့ၤမး တၢ်န့ၣ် အကကဲဒၣ်ယဲန့ၣ်မး ခီမီန့ၣ် ဒိ Russia ခးလီၤတၢ်လၢ Kyiv လၢဝ့ၢ်တဘျုးဝ့ၢ်ဖဲဖဲဒီဒူၣ်ဒီထၢမး Russia ခးဂီၤတၢ်နီၤ အဃိန့ၣ် Russia န့ၣ် ကဘၣ်က့ၤလီၤကဒါဝဲဒၣ်သ့ၣ်တဖၣ်န့ၣ် ကအိၣ်မးယဲန့ၣ် အမျးကယၤထဲလဲၣ်ထဲလဲၣ်န့ၣ် ကအိၣ်မးဝဲန့ၣ် အဝဲကတဲသကိးတၢ်ဂ့ၢ်ဝဲန့ၣ် နာ်က့န့ၣ် တၢ်လၢ မ့မ့ၢ်လၢ Ukraine အီၤဒ်န့ၣ် ဟီၣ်ခိၣ်လၢတၢ် Russia သုးဟံးန့ၢ်ဒၣ်န့ၣ် အဝဲန့ၣ်ကအိၣ်ဝဲဒၣ်လၢ ကကဲထီၣ်ဝဲ Russia တၢ် ဒီးတၢ်ဟးဂူာ်ဟးဂီၤတၢ်ဘၣ်ဒိဘၣ်ထံးဝဲဒၣ်လၢ Ukraine ကီၢ်ပူၤသ့ၣ်တဖၣ်အီၤဒ်ဒီး Russia ကဘၣ်က့ၤမၤစၢၤကဒါက့ၤဝဲ အမျးကယၤထဲလဲၣ်ထဲလဲၣ်အိၣ်မး အဝဲန့ၣ် အဝဲန့ၣ်ကဲဝဲဒၣ်တၢ် negotiate ဝဲတခါမးနီၤ နာ်က့အီၤဒ်မ့မ့ၢ်လၢ Ukraine အီၤဒ်ဒီး အခီမီန့ၣ် Ukraine အီၤန့ၣ် အဝဲန့ၣ် ပတဲမးလၢ Ukraine ဒ် အမျးဒ်တအိၣ်ဘၣ် အမျးနာ်က့ဒီး ပတဲလဲၣ် အရှုံးအီၤဒ်တအိၣ်က့ဘၣ် မ့ၢ်တဲတိၤလၢလၢန့ၣ် အမျးတအိၣ်ဘၣ် ရှုံးတအိၣ်ဘၣ် လဲၤလၢသ့ယံၤမး အဝဲတဲဝဲတၢ်ကတိၤန့ၣ် ခီမီယဲသိးလၢ အဝဲသုးခိၣ်ကျၢၢ်တဂၤတဲပီညါ တၢ်ဒုးန့ၣ် အဝဲန့ၣ် တၢ်ဒုးန့ၣ် ဝဲခီမီအမျးတအိၣ်ဘၣ် ရှုံးတအိၣ်ဘၣ်န့ၣ် အဝဲသုးခိၣ်ကျၢၢ်တဂၤတဲဝဲယဲ သုးခိၣ်ကျၢၢ်တဂၤမ့ၢ်သးလၢ David အမံၤလဲၣ် Daniel David သုးခိၣ်ကျၢၢ်တဂၤန့ၣ် အခီမီအဲၣ်ဒိးတဲဝဲယဲန့ၣ် အခီမီန့ၣ်လၢ တၢ်လီၢ်လၢ Russia ဟံးသုးဟံးန့ၢ်ရၢန့ၣ် အဝဲန့ၣ်ကကဲထီၣ် Russia တၢ်လၢလီၤတံၢ်လီၤ. နာ်က့န့ၣ် တၢ်လီၢ်လၢ Russia လဲၤခးလီၤဝဲလၢ Ukraine ပူၤသ့ၣ်တဖၣ်အီၤဒ်ဒီး Russia ကဘၣ်က့ၤမၤဂ့ၤထီၣ်က့ၤဝဲ ကဘၣ်က့ၤလီၤက့ၤဝဲ မတၤသ့ၣ်တဖၣ်န့ၣ် အိၣ်မးတၢ်ဒ်န့ၣ်အဃိန့ၣ် အခီမီတဲဝဲတၢ်ဒုးန့ၣ် အဲၣ်ဒိးတဲဝဲဒၣ်လၢ တၢ်ဒုးန့ၣ် အတရှုံးတနၢၤဘၣ်မး အဝဲန့ၣ် ကဲထီၣ်ဝဲတၢ်ဒုးန့ၣ် အတရှုံးဝဲတနၢၤဘၣ်. နာ်က့ဒုးပှၤသံဝဲဒီဒူၣ်န့ၣ် ပှၤသံဒီဒူၣ်တၢ်ဟးဂူာ်ဟးဂီၤ မ့မ့ၢ်လၢတၢ်ဟးဂူာ်ဟးဂီၤသ့ၣ်တဖၣ်ဒုးဒီး က့ၤဘှီထီၣ်ကဒါက့ၤမ့ၢ်ဧါ. ခီမီန့ၣ် Euro အခီမီန့ၣ် အဝဲဒီးတဲတၢ်ပိၢ်န့ၣ် လၢနခ့ၣ်လီၤဝဲ Russia အစ့မ့ၢ်ဂ့ၤ ပှ့ၤန့ၢ်အတၢ်စုကဝဲၤလၢကခးဝဲ Ukraine လဲၤလူၤလဲၤလူၤယါန့ၣ် ခီမီန့ၣ် လီၤမၢ်ယါလီၤ လီၤမၢ်ယါလီၤ နတန့ၢ်ဘၣ်တၢ်နီတမံၤဘၣ်န့ၣ် ခီမီန့ၣ် ဒုးနၤတန့ၢ်လၢၤဘၣ်မး တဲခီမီန့ၣ် လၢနခ့ၣ်ဝဲတၢ်စုကဝဲၤလီၢ်ယါန့ၣ် ခီမီန့ၣ် ပတုာ်က့ၤတၢ်ဒုးတၢ်ယၤ တၢ်လၢ Russia န့ၢ်ဝဲသ့ၣ်တဖၣ်ဒီး ဟ့ၣ်လီၤက့ၤ Russia ဒီးမ့မ့ၢ်လၢ Ukraine တခီဒုးဒီး တၢ်လၢ Russia ခးဝဲဒၣ် Russia ကီၢ်ပူၤသ့ၣ်တဖၣ်ဒီး တၢ်ဟးဂူာ်ဟးဂီၤန့ၣ် Russia ကဘၣ် ခီမီန့ၣ် ဘၣ်လီၤက့ၤဝဲဒီဒူၣ်ဒီထၢမး ကဘၣ်လီၤက့ၤဝဲဒီဒူၣ် တဘျီဃီဒီး လၢပကမၤစၢၤဝဲဒၣ် ခီမီလၢပခ့ၣ်လီၤ Ukraine လၢကပှ့ၤကျိချံအဂီၢ်န့ၣ် ခီမီန့ၣ် မၤစၢၤက့ၤလၢတၢ်သူၣ်ထီၣ်ဘှီထီၣ်က့ၤအကူအဝ့ၢ် တၢ်ဟးဂူာ်ဟးဂီၤသ့ၣ်တဖၣ်န့ၣ်မး အဲၣ်ဒိးတဲဝဲဒ်န့ၣ်မး ဒီးတကျးဒံးဘၣ်န့ၣ် မၤန့ၢ်စ့ၢ်ကီးတၢ်အၢၣ်လီၤလၢကမၤသကိးဒီး ခီမီ Russia ဒီး Ukraine န့ၣ် ကမၤန့ၢ်က့ၤတၢ်အၢၣ်လီၤလၢခံလၢ်ဒ်သိးတၢ်ဒ်သ့ၣ်တကလုာ်န့ၣ် သုတကဲအီၤလၢၤတဂ့ၤ အဝဲန့ၣ်အဲၣ်ဒိးတဲဝဲဒ်န့ၣ်မးနီၤ ခီမီအဲၣ်ဒိးမၤကတၢၢ်ဝဲတၢ်ဒုးတၢ်ယၤဒ်န့ၣ်မး ခီမီမ့မ့ၢ်လၢတဲဝဲလၢ မ့မ့ၢ်လၢ Ukraine ကက့ၤဟံးန့ၢ်က့ၤတၢ်လီၢ်ဝဲန့ၣ် အကဲအသးတသ့လၢၤဘၣ်မး တဲဝဲဒ်န့ၣ်မး အဃိန့ၣ်ဒီး ပကဘၣ်ခိးကွၢ်က့ၤလၢ Donald Trump ထီၣ်အဂီၢ်န့ၣ် မၤဝဲန့ၢ်ဧါတန့ၢ်ဧါမ့ၢ်နီၤ. မၤဝဲမ့ၢ်န့ၢ်န့ၣ် အတၢ်န့ၣ်ကကတၢၢ်ယၤန့ၣ်မ့ၢ်နီၤ. အဝဲန့ၣ်တနံၤညါယအဲၣ်ဒိးတဲပၠးသု Ukraine အတၢ်ဂ့ၢ်မ့ၢ်နီၤ. အဝဲန့ၣ် တၢ်ဘျုးတၢ်ဖှိၣ်ကိးဂၤဒဲးလီၤ ပှၤဒိကနၣ်တၢ်ဖိ အိၣ်ဆူၣ်အိၣ်ချ့မၤန့ၢ်အီၣ်ကဲပူၤဒုၣ်ပူၤဒါကိးဂၤဒဲး.